Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီတနံၤညါအံၤ, မင်္ဂလာပါ. အဝဲဒၣ်ဖဲအံၤ တဲဝဲဒၣ် စောင့်နေတဲ့ ဆရာမ, ဆရာမ မဟုတ်ပါဘူးနီၤ, ဆရာမလို့ မခေါ်ပါနဲ့, ဆရာမ မဟုတ်ပါဘူးနီၤ. အဝဲဒၣ်ပဟဲဆှၢလိာ်သးကိးမုၢ်နံၤလီၤနီၤ, ဖဲဖဲအံၤ ယကတဲဝဲဒၣ်တၢ်ကစီၣ်, ယဆိကမိၣ်သးလၢ အဝဲဒၣ်တနံၤညါအံၤန့ၣ် ယကတဲတၢ်ကစီၣ်သၢဘိးမ့ၢ်နီၤ. ယကတဲတၢ်ကစီၣ်သၢဘိး ခီဖျိသးလၢတၢ်ကစီၣ်အဝဲ detail သ့ၣ်တဖၣ်န့ၣ် အအါဒိၣ်မး, ယမ့ၢ်တဲအီၤတဘျီဃီ အထီက့ၤဘျီဒီး အဝဲကဆှိးဘၣ်ပှၤဒိကနၣ်တၢ်ဖိမ့ၢ်နီၤ. အဃိန့ၣ် ယကခွဲးအီၤတခါတခါလၢအလီၤဆီလိာ်သး ယကတဲအီၤသၢဘိး, ဘၣ်မနုၤဃိလဲၣ် တနံၤညါတၢ်ကစီၣ်ဟဲအါရၣ်နီၤ. အဆိကတၢၢ်တၢ်တဘိးအံၤန့ၣ်နီၤ ယမၤန့ၢ်တၢ်ကစီၣ် original လၢယကပာ်လီၤ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်ဖဲန့ၣ်သ့. ဒီးပကတဲန့ၢ်လိာ်သး ဖဲဖဲအံၤ ကဒုးကနၣ်ဝဲဒၣ် အဝဲအံၤလၢဟံၣ်ဝါပှၤကတိၤလီၤတၢ်နီၤ, ဟံၣ်ဝါအဝဲဒၣ်ပှၤကတိၤလီၤတၢ် ခၢၣ်စးနီၤ, မ့ၢ်အမံၤလၢကလဲၣ်တၢ်ပမၢၢ် ယတသ့ၣ်ညါအမံၤဘၣ်. ယဖးယကွၢ်တဘျီဘျီဒီး ယတိၢ်နီၣ်မံၤတဘၣ်ဘၣ်. အဝဲဒၣ်ဖဲအံၤနီၤ ကနၣ်စဲးဖိ President Trump also discussed Ukraine's electrical supply and nuclear power plants. He said that the United States could be very helpful in running those plants with its electricity and utility expertise. American ownership of those plants would be the best protection for that infrastructure and support for Ukrainian energy infrastructure. Президента запитав, а якщо буде розуміння, що Америка може це відновити, я йому сказав, так, якщо можна модернізувати, вкладати гроші тощо, ми готові це обговорювати з вами. Але ми говорили виключно про одну станцію, яка знаходиться під тимчасовою окупацією Росії. အဝဲ Ukraine အကျိာ်ဂၤသီၣ်တမျိုးတပါနီၤ, သီၣ် နာ်က့နကနၣ် Ukraine ဒီး Russia အကျိာ်တလီၤဆီအါဘၣ်, အဒ်သိးပှၤကညီပိၢ်ဒီးစှီၤယါန့ၣ်မ့ၢ်နီၤ. အဝဲ ဖဲမ့ၢ်ကအု အဝဲတဲဝဲဒၣ်မ့ၢ်နီၤ တၢ်ပိာ်မုၣ်ဂၤန့ၣ် တဲဝဲဒၣ်လၢ President Trump တဲသကိးတၢ်ဒီး အဝဲဒၣ် Zelenskyy မဟါမ့ၢ်နီၤ, တဲဒၣ်တနၣ်ရံၣ် အဝဲ Donald Trump ပူၤကွံာ်တသီ တဲဒၣ်ဒီး Putin န့ၣ် တံာ်တာ်မံးနံး 90, တဲဒၣ်ဒီး Zelenskyy န့ၣ် ကအိၣ်ဝဲဒၣ်တနၣ်ရံၣ်, ဒီးကတိၤတၢ်မနုၤကတိၤတၢ်မတၤလဲၣ်. ပကတဲလၢတၢ်ဂ့ၢ်မိၢ်ပှၢ်ဒီးကအိၣ်ဝဲဒၣ်ခံထံၣ်လၢအတဲလီၤဝဲဒၣ်န့ၣ်, ဘၣ်ဃးဝဲဒၣ်ဒီး nuclear power plant Zaporizhzhia တဖျၢၣ်န့ၣ်အဂ့ၢ် လၢအဝဲဒၣ်အမဲရကၤကဟံးဝဲမ့ၢ်နီၤ, အမဲရကၤက take control ဝဲဒၣ်အဂ့ၢ်, ဘၣ်မနုၤဃိလဲၣ် တၢ်ခါအံၤဒီးအဝဲအိၣ်ဝဲဒၣ်လၢ တၢ်တဲသကိးအဖီခိၣ်လၢ Donald Trump ဒီး Putin အဝဲသ့ၣ်ဒံလိာ်သး, တၢ်ဒံသ့ၣ်တဖၣ်န့ၣ် တပာ်ဒီးအဝဲဒၣ် Ukraine ဘၣ်တမူတကိးသ့ၣ်နီၤ, Ukraine ဟီၣ်ခိၣ်, Ukraine အ power plant, Ukraine အမနုၤအမတၤ, အတဲလီၤခူသူၣ်ဒၣ်ဝဲသးဒီး Putin ခံဂၤန့ၣ်လီၤ. ဘၣ်ဒီးတဲတဲလီၤဒီးတဲဝဲကဲန့ၣ်လီၤ လၢက့ၤတဲဝဲဒၣ် အဝဲဒၣ် Zelenskyy Ukraine အကီၢ်ခိၣ်န့ၣ်လီၤ. အန့ၣ်တခါ ဒီးအဂၤတမံၤအဝဲတဲစ့ၢ်ကီးဝဲဒၣ်လၢအမဲရကၤန့ၣ် ကဟ့ၣ်အါထီၣ်ဝဲဒၣ် Ukraine အ air defense မ့ၢ်နီၤ, အဝဲကျိဒီသဒၢ ကျိဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ, သနာ်က့တဟ့ၣ်ကစၢ်တၢ်ဘၣ်, အကမၢဝဲဒၣ် Euro ဟ့ၣ်လီၤအါထီၣ်ဝဲဒၣ် Ukraine နီၤ. အခီဒီးနမ့ၢ်တဲအီၤဒ်ဒီး အဝဲတဲဝဲဒၣ်ဒ်သိးလၢ ဆီကလဲၤအီၣ်ဝဲဒၣ် Ukraine စဲးဖိ, သနာ်က့တမ့ၢ်အကစၢ်တၢ်ဘၣ်နီၤ, ဘၣ်မနုၤဃိလဲၣ် အဝဲအ policy န့ၣ် အတဘၣ်ဟ့ၣ်ဝဲဒၣ် Ukraine တၢ်စုတၢ်ကဝဲၤဘၣ် လၢအဝဲအၢၣ်လီၤဝဲဒၣ်အခီၣ်ထံးလၢအယွ့မဲန့ၣ်မ့ၢ်နီၤ, ဒီးတၢ်မၤစၢၤလၢဆဲးလဲၤသးသ့ၣ်တဖၣ်န့ၣ် အကဲဝဲဒၣ်တၢ်မၤစၢၤလၢ Joe Biden ဟ့ၣ်ပာ်ဝဲဒၣ်လၢညါလီၤ. ဒီးလၢအပူၤကွံာ် Joe Biden မၤစၢၤဝဲဒၣ် Ukraine တၢ်မၤစၢၤသ့ၣ်တဖၣ်ခဲလၢာ်ခဲဆ့န့ၣ် လၢအဝဲဒၣ်ပကတဲတမးလၢညါ ပဒိၣ်ဃီဒီးအကဲဝဲဒၣ် Democrat မ့ၢ်နီၤ, Joe Biden အကဲဝဲဒၣ် Democrat အဃိန့ၣ် အဝဲမၤစၢၤဝဲဒၣ် Ukraine န့ၣ် အတၢ်ပညိၣ်န့ၣ်မ့ၢ်ဝဲဒၣ်လၢ defense မ့ၢ်နီၤ, ဒီသဒၢဝဲဒၣ် Ukraine, ဒီသဒၢဝဲဒၣ် democracy အသနူ, ဒီသဒၢဝဲဒၣ် Euro သိၣ်မှံၤသ့ၣ်တဖၣ်န့ၣ်, ဒ်သိးသုတပျဲန့ၢ်ဝဲဒၣ် Russia communist အတၢ်ပၢတၢ်ပြး လဲၤထီၣ်အါထီၣ်ဟံးအါထီၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်တဂ့ၤအဂီၢ်န့ၣ် ဒီသဒၢဝဲဒၣ်န့ၣ်လီၤ. ဒီးမ့ၢ်ဘၣ်လၢဒုးစၢၤဒ်ဒုးစၢၤတသ့ဘၣ်ဒ်သိးပတဲန့ၣ်မ့ၢ်နီၤ အဝဲန့ၣ်လၢအဝဲဒၣ် ပဒိၣ်လၢညါတဖုအတၢ်ပညိၣ်, ဘၣ်ဆၣ်န့ၣ် ပဒိၣ်လၢခဲခဲတဖုလၢ Trump ဒီးတမ့ၢ်ကဲန့ၣ်လၢၤဘၣ်. တၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ် investment, တၢ်ခဲလၢာ်လၢအလဲၤန့ၣ် ကဘၣ်ဟဲက့ၤကဒါဝဲဒၣ်. အဃိန့ၣ် မ့ၢ် democracy သနူ လီၤမၢ်တလီၤမၢ် နၢ်တပၢၢ်ဘၣ် ပှၤကီၢ် အဝဲဒၣ် suffer ကဲလဲၣ်ကဲလဲၣ် နၢ်တပၢၢ်ဘၣ်နီၤ, ထဲဒၣ်လၢကၠံလၢအလဲၤလီၤသ့ၣ်တဖၣ်န့ၣ် ဟဲက့ၤန့ၣ် ကဘၣ်မ့ၢ်ဝဲဒၣ်လၢဟဲက့ၤစ့ၢ်ကီးဝဲဒၣ်လၢကၠံန့ၣ်လီၤ. တဟဲက့ၤဝဲဒၣ်လၢ democracy အသနူအဂံၢ်အဘါအ power ဘၣ်, အတလီၢ်ကီဝဲကဲန့ၣ်ဘၣ်. အလီၢ်ကီဝဲဒၣ်လၢလဲၤလၢကၠံဟဲက့ၤလၢကၠံလီၤ. အဝဲန့ၣ်တခါလၢတၢ်လီၤဆီလၢပထံၣ်ဘၣ်ဝဲဒၣ် ပဒိၣ်တဖုတဖုအ policy ပၢတၢ်တဒ်သိးဘၣ်လီၤနီၤ. ခဲခဲန့ၣ် ယတဲန့ၣ် ယတဲဘၣ်ဃးဝဲဒၣ်လၢအမဲရကၤ အပဒိၣ်တၢ်ပၢတၢ်ပြးဘၣ်ဃးလၢဟီၣ်ခိၣ်ချၢဒီတဖျၢၣ် ဒီးဘၣ်ဃးဒီးသိၣ်မှံၤသ့ၣ်တဖၣ်နီၤ, ယတတဲလၢအမဲရကၤအကီၢ်ပူၤဘၣ်မ့ၢ်နီၤ, မ့ၢ်လၢအကီၢ်ပူၤန့ၣ်က့ ပံၤပူၤရၣ်နထံလီၤနီၤ, မ့ၢ်သးယတတဲဘၣ်တၢ်ဂ့ၢ်သ့ၣ်တဖၣ်န့ၣ် ဒီးအဝဲ ခဲခဲအံၤဒုး လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် ဖဲအံၤယကဒုးနဲၣ်ဝဲဒၣ် ယတၢ်ဂီၤတဘ့ၣ်အိၣ်ဖဲလဲၣ် ယကဒုးနဲၣ်ဝဲဒၣ် လၢ Ukraine အကီၢ်ပူၤန့ၣ် တဟါညါယတဲဒၣ်ကဘဲး, တဲကဘဲးကဘဲးလီၤ, တဲဘိဘိလီၤ, တဲချ့ဘၣ်, ဘၣ်မနုၤဃိလဲၣ် ယရဲၣ်ကျဲၤဃာ်လၢယကတဲတၢ်ကစီၣ်သၢဘိညါအဃိန့ၣ် ယကတဲ ECC လီၤ. ယမ့ၢ်တဲတဘိဃီန့ၣ် ယဘၣ်အံၤလၢယတၢ်ကထီန့ၣ် ယဘၣ်တဲကရီလဲၤလိာ်, ဖဲအံၤအဝဲအံၤနီၤ ကွၢ်ဝဲဒၣ် ဟီၣ်ခိၣ်တဘ့ၣ်နီၤ Ukraine အကီၢ်ပူၤန့ၣ် ပကွၢ်ဟီၣ်ခိၣ်ဘၣ်ပသ့ၣ်ညါလီၤမ့ၢ်နီၤ, အဝဲ Ukraine အကီၢ်န့ၣ် တၢ်တဘ့ၣ်အံၤ, အဝဲန့ၣ်တၢ်ဂီၤတပၣ်န့ၣ်လၢ Russia ထီၣ်န့ၢ်ဝဲဒီး ပၢဝဲဒၣ် အ yellow ဆူ အဘီဘီဆူအဖီလာ်လၢအကွ့ကွ့တရၢန့ၣ် ပၢဘၣ်ဝဲဒၣ် control ဝဲဒၣ်လံ, လၢအ yellow အဖီခိၣ်အဂီၤဂီၤတပၣ်အံၤဒီး ဒုးဘၣ်ဖၢလီၤနာ်က့ တပၢဘၣ်ဝဲမုၢ်နီၢ်တဘၣ်နာ်က့ ထီၣ်န့ၢ်ဝဲကန့ၣ်မ့ၢ်နီၤ, ဒီးအဝဲဖဲဖဲအံၤန့ၣ် နကထံၣ်ဝဲဒၣ် Ukraine န့ၣ် အဝဲအိၣ်ဝဲဒၣ်ဒီးအ nuclear power plant လၢအထုးထီၣ်ဝဲဒၣ်လီမ့ၣ်အူသဟီၣ်ဒီးဆှၢဝဲဒၣ်လၢကီၢ်ဒီတဘ့ၣ် ဆှၢဝဲဒၣ်ဆူ Europe စ့ၢ်ကီးန့ၣ် အတၢ်အိၣ်ဝဲဒၣ်လွံၢ်တီၤမ့ၢ်နီၤ, အတၢ်အိၣ်ဝဲဒၣ်လွံၢ်တီၤန့ၣ် မ့မ့ၢ်လၢအဝဲ Zaporizhzhia န့ၣ် အကဲတၢ်တဖျၢၣ်အံၤမ့ၢ်နီၤ, Zaporizhzhia န့ၣ် အကဲဝဲဒၣ်တၢ်တဖျၢၣ်အံၤအဖီခိၣ်န့ၣ် ခဲခဲန့ၣ် အဝဲ Donald Trump ဒီး Putin တဲလီၤသးလၢ Zaporizhzhia တဖျၢၣ်အံၤလီၤ. လၢတၢ်ဒုး 2022 စးထီၣ်သးစှၤလါဝံၤလီၢ်ခံန့ၣ် ခီဖျိသးလၢ Russia န့ၣ် နုာ်လီၤဝဲဒၣ်ဆူ Ukraine အကီၢ်ပူၤဒီး ခီၣ်ဖဲန့ၣ်ခးကမၣ် အဝဲအဂံၢ်ဆူၣ်မး ဆၢကတီၢ်ဖဲန့ၣ် အဂံၢ်ဆူၣ်အဃိန့ၣ်ဒီး အဝဲထီၣ်န့ၢ်ဝဲဒၣ် Zaporizhzhia တဖျၢၣ်အံၤ တၢ်တဖျၢၣ်အံၤ nuclear power plant ထီၣ်န့ၢ်ဝဲဒၣ်ဒီးပၢဘၣ်ဝဲဒၣ် ပၢန့ၢ်ဆူၣ်လီၤ တမ့ၢ်လၢပှၤဒုးပၢဘၣ်ဒ်သိးပတဲန့ၣ်မး ဒီးခးလိာ်သးတပျၢ်တပျၢ်ဒံး ဒီး Ukraine ဒီး Russia သုးန့ၣ် ခးလိာ်သးဖဲတၢ်ပီၤပာ်ဖဲန့ၣ် ပှၤဘၣ်ယိၣ်ဝဲဒၣ်ဒိၣ်မး ကလဲၤခးဘၣ်ဘၣ်ဖုးဝဲဒၣ် အဝဲဒၣ် nuclear power plant အသပၢၤတရၢန့ၣ် ကထူၣ်ဖျိဒီး အဝဲ nuclear သဟီၣ်ကဟးထီၣ်နီၤ တမ့ၢ်တၢ်ဂ့ၤဘၣ်. သနာ်က့ဒီး ခဲခဲအံၤဒုးဒီး ပတဲတ့ၢ်မးလၢအိၣ်ဝဲဒၣ်လၢ Russia control ဝဲဒၣ် ဒီးထီတလဲဝဲဒၣ်ပှၤမၤတၢ်ဖိလၢတၢ်ကိးပူၤန့ၣ်လၢကၠီ ဒီးကိးဝဲဒၣ် Russia အပှၤသ့ၣ်တဖၣ်န့ၣ်လၢ professional လၢ ဟဲကွၢ်ထွဲဝဲဒၣ် nuclear တဖျၢၣ်အံၤ Ukraine န့ၣ် ပာ်တ့ၢ်ဝဲဒၣ်ပူၤဂၤပူၤဂၤလီၤ လၢရ့ဒိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် ဒီးတုၤခဲခဲအံၤန့ၣ် အိၣ်ဝဲဒၣ်လၢ Russia အစုပူၤ အိၣ်ဝဲဒၣ်လၢ Putin အစုပူၤလီၤ တၢ်တဖျၢၣ်အံၤနီၤ အသူၣ်ပာ်သး ဒီးပကတဲလိာ်သးတစဲးဖိဘၣ် ပကကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်, ဟီၣ်ခိၣ်ဂီၤတဘ့ၣ်န့ၣ် နမ့ၢ်ကွၢ်ဝဲဒၣ်တၢ်တပာ်ဟဲလီၤဝဲဒၣ်တုၤဖဲအံၤန့ၣ် ဖဲတၢ်လိၣ်အကဲဝဲဒၣ်ပီၣ်လဲၣ်သူနီၤ, အဃိသတးန့ၣ်ဒီး အဝဲ Russia ဃ့ဝဲဒၣ်လၢတၢ်တပာ်အံၤတုၤဝဲဒၣ်လၢ Crimea န့ၣ် ပာ်ပနီၣ်န့ၢ်ယၤလၢကဲထီၣ်ဝဲဒၣ်ယတၢ်, တုၤလၢမ့ၢ်ကဲထီၣ်တၢ်န့ၣ်အဃိန့ၣ် ပီၣ်လဲၣ်သူဒီတခီပၤန့ၣ် အဝဲ Ukraine န့ၣ် lose ဝဲဒၣ်လၢကၠီလံ အ port အဝဲဒၣ်အ port ဖဲဖဲလၢချံကဘီသန့သ့ၣ်တဖၣ်န့ၣ် ညီနုၢ်န့ၣ် Ukraine အဝဲလၢညါတချုးလၢတၢ်ဒုးအိၣ်ဒံးဘၣ်ဒီးတလီၤဝဲဒၣ်လၢ Russia စုတဘၣ်န့ၣ် တၢ်တရၢဒီးအကဲဝဲဒၣ် port ဝံစိာ်တီဆှၢမုၢ်ကျိၤဝဲၤကွာ် ချံသန့အိၣ်ဖဲမ့ၢ်နီၤ, အဃိဒီးမ့ၢ်ပာ်ပနီၣ်တပှၢ်တၢၢ်ဒုဒီး အဝဲဒၣ် Ukraine က lose ဝဲဒၣ်တၢ်ခွဲးတၢ်ယာ်ဒီဒူၣ်ဖဲလၢအကီၢ်န့ၣ် တမ့ၢ်ကီၢ်ယိၤဘၣ် ကလီၤမၢ်စ့ၢ်ကီးဝဲဒၣ်ဒီး အချံသန့သ့ၣ်တဖၣ်ဒီဒူၣ်နာ်က့ဒီး ကအိၣ်တ့ၢ်ဝဲဒၣ်ဖဲတစဲးဖိ နာ်က့တမ့ၢ်အိၣ်အါလၢၤဘၣ်, အဝဲတခါလၢပတဲဆိလိာ်သးတစဲးဖိဘၣ်ဃးလၢဟီၣ်ခိၣ်ဂီၤတဘ့ၣ်အံၤ, ဒီးပကက့ၤကဒါဝဲဒၣ်ဆူတၢ်ဂီၤမူ တခါနီၤ, ဘျီဒုန့ၣ် အဝဲပကတဲလဲၣ်, ခဲအံၤန့ၣ် ယတဲဝဲဒၣ်ဘၣ်ဃးလၢ Donald Trump တဲဝဲဒၣ်လၢကတိၤတၢ်ဒီး Zelensky န့ၣ် လဲၤသးလၢဂ့ၢ်ကျိၤတၢ်ခဲလၢာ်ဘၣ်လီၢ်ဘၣ်စးလီၤ. ဒီးအဝဲဒၣ် Zelensky နာ်က့န့ၣ် အဝဲ တဘျီညါအပတြၢၤဝဲဒၣ်ထဲ Donald Trump လီၤ. ခီပညီကတိၤဘၣ်ဝဲဒၣ်တၢ်ဒီး Donald Trump န့ၣ် တဲဝဲဒၣ်မ့ၢ်တၢ်လၢ အဂ့ၤတၢ်ခဲလၢာ်န့ၣ် ဘၣ်နီၢ်ဘၣ်စးလီၤမ့ၢ်နီၤ ကလဲၤသးဝဲဒၣ် ဒီး Ukraine ခဲခဲန့ၣ် တဲဝဲဒၣ်လၢအဝဲဒၣ် under the အဝဲဒၣ် President Trump အ policy အဖီလာ်န့ၣ် တဲဝဲဒၣ် တၢ်ခဲလၢာ်ဒီးကလဲၤသးလၢအဂ့ၢ်ကျိၤလီၤ. ဘၣ်ဆၣ်န့ၣ် ပလဲၤသံကွၢ် နတၢ်န့ၣ်မ့ၢ်အဝဲ Donald Trump ဆ့ဆီနၤ မၤပျံၤမၤဖုးနၤအိၣ်တလိၣ်လီၤ နာ်က့ အဝဲတဲဝဲဒၣ်တအိၣ်ဘၣ်မ့ၢ်နီၤ တအိၣ်ဘၣ် ဘၣ်မနုၤဃိလဲၣ် Ukraine ကီၢ်ခိၣ်နာ်က့န့ၣ် ဒ်ယံၤဒီး အဝဲမၤလိန့ၢ်တၢ်ဒ်အါထီၣ်လီၤ. စံးဒၣ်န့ၣ်ဒီးလၢအပူၤကွံာ်န့ၣ် ထံၣ်လိာ်သးဒီး Ukraine ကီၢ်ခိၣ် sorry Donald Trump တတၢတဘျီန့ၣ် အဝဲတယာ်တၢ်ခိၣ်တၢ်မဲာ်တဘၣ်အံၤဘၣ်နီၤ. အတယာ်တၢ်ခိၣ်တၢ်မဲာ်တဘၣ်ဘၣ်ဒီး ဒီးအဝဲယလီၢ်ကီကဲအံၤ ယတၢ်ပာ်သးအိၣ်ကဲကဲအံၤန့ၣ် ယတဲကဲအံၤန့ၣ်န့ၣ် တၢ်လၢ Donald Trump န့ၣ် တအဲၣ်ဒၣ်ကဲန့ၣ်ဘၣ် နဘၣ်ပတြၢၤအီၤ တၢ်လၢ Donald Trump န့ၣ် ပှၤဘၣ်ပတြၢၤအီၤ ပှၤမ့ၢ်ပတြၢၤန့ၣ် အဝဲ နပတြၢၤတကဲး နကန့ၢ်ဘၣ်တကဲးကဲန့ၣ်မ့ၢ်နီၤ. တုၤလၢခဲခဲအံၤဘျီန့ၣ် Ukraine န့ၣ် သ့ၣ်ညါဝဲဒၣ် အမၤလိန့ၢ်ဘၣ်ဝဲဒၣ်တၢ်ဒီဒူၣ်လၢအဝဲဒၣ်ကီၢ်ခိၣ် Donald Trump န့ၣ် အတၢ်လိၣ်ဘၣ်ကဲလဲၣ် ဒ်သိးလၢ Putin န့ၣ် အသ့ၣ်ညါဝဲဒၣ် Donald Trump အသး တၢ်လၢ Donald Trump န့ၣ် အအဲၣ်ဒိးဝဲဒၣ်အမံၤလၤသၣ်ကပီၤ အဃိန့ၣ် နဟ့ၣ်အီၤခါလၢာ်မ့ၢ်တန့ၢ်ဘၣ် နမ့ၢ်ဟ့ၣ်တကဲး အဝဲကအီၣ်နၤကျဲလၢနဂီၢ်တကဲး နမ့ၢ်ဟ့ၣ်တကဲးန့ၣ် အဝဲကအီၣ်နဂီၢ်တကဲးကဲန့ၣ်မ့ၢ်နီၤ. အဃိန့ၣ် ခဲခဲန့ၣ် အဝဲဒၣ် Putin မ့ၢ်ဂ့ၤ Zelensky မ့ၢ်ဂ့ၤ ခံဂၤလၢာ်န့ၣ် အသ့ၣ်ညါဝဲဒၣ် Donald Trump အသးလံ. အဃိဒီး Zelensky န့ၣ် နမ့ၢ်ပာ်သူၣ်ပာ်သးတဘျီညါ အဝဲတတဲအဖိအါတၢ်ဘၣ်. အဝဲတဃ့တၢ်ဒိၣ်ဒိၣ်မုၢ်မုၢ် ဃ့တၢ်အါအါဂီၢ်ဂီၢ်ဒ်သိးလၢညါလၢၤဘၣ် လၢအမဲရကၤမ့ၢ်နီၤ. ဘၣ်မနုၤအဃိလဲၣ် တၢ်နံၤတမျိုးနၤတမျိုးလီၤ. တၢ်လၢအဝဲသ့ၣ်ညါဝဲဒၣ်တမံၤန့ၣ် အဝဲကဘၣ်ပတြၢၤဝဲဒၣ် Donald Trump ဒီး Donald Trump အသးအိၣ်ကဲလဲၣ်ဒီးကဟဲဒၣ်ဝဲလီၤ. Donald Trump အသးကညီၤဘၣ်ကဲလဲၣ် ကဟဲဒၣ်ဝဲလီၤ. ဒ်သိးပတဲန့ၣ်ခဲခဲန့ၣ် Donald Trump တဲဝဲဒၣ်လၢမၢဝဲဒၣ် EU န့ၣ် ဟ့ၣ်လီၤဝဲဒၣ် Ukraine န့ၣ် အါထီၣ်ဝဲဒၣ်လၢ air defense န့ၣ်လီၤ. ဒီးတၢ်ဂ့ၢ်လၢဘၣ်ဃးဝဲဒၣ်လၢ အဝဲ Zaporizhzhia တခါန့ၣ်နီၤ တၢ်လၢ Zaporizhzhia န့ၣ် အကဲဝဲဒၣ် nuclear power plant လၢ Europe အဒိၣ်ကတၢၢ် အအိၣ်ဝဲဒၣ်လၢ Ukraine ကီၢ်ပူၤ ဒိၣ်ကတၢၢ်လၢ Ukraine ဒီးဒိၣ်ကတၢၢ်စ့ၢ်ကီးဝဲဒၣ်လၢ အဒိၣ်ကတၢၢ်စ့ၢ်ကီးဝဲဒၣ်လၢ Europe န့ၣ်လီၤ. အဝဲ အအိၣ်ဝဲဒၣ်ဒီး အ radiator ဃုဖျၢၣ်မ့ၢ်နီၤ သပၢၤဆီလီၤသးမုၢ်ကဂၤန့ၣ် ဃုတိၢ်နီၤ တတိၢ်တတိၢ်န့ၣ် တၢ်တခါအံၤပကိးကလဲၣ်သ့ၣ်ညါအံၤ တခံသၢအိၣ်ဝဲဒၣ်ဃုဖျၢၣ်မ့ၢ်နီၤ တၢ်သ့ၣ်တဖၣ်ဒုဒီးအဝဲ တဖျၢၣ်ဒီးတဖျၢၣ်န့ၣ် ထုးထီၣ်ဝဲဒၣ်လီမ့ၣ်အူသဟီၣ်န့ၣ် န့ၢ်ဝဲဒၣ်1000 megawatt အဃိန့ၣ်န့ၣ် မ့ၢ်ဃုဖျၢၣ်ဒီးကန့ၢ်ဝဲ5600 megawatt something ဖဲန့ၣ် ဒီးဒ်သိးပတဲန့ၣ်မ့ၢ်နီၤ လဲၤဝဲဒၣ်ဆူ Europe ကီၢ်ဒီတဘ့ၣ်စ့ၢ်ကီးလီၤ လၢထံကီၢ်အိၣ်ဝဲဒၣ်ဒီဒူၣ်တဘျုးဘ့ၣ်လၢဟံးဝဲဒၣ် ဘၣ်ဆၣ်သနာ်က့ အဝဲခဲခဲအံၤန့ၣ် ခီဖျိသးလၢ အလီၤဝဲဒၣ်လၢ Russia စုပူၤအဃိသတးန့ၣ် Donald Trump န့ၣ် ခဲခဲဒီးအဝဲသးပ့ၤနီၣ်ဝဲဒၣ်ဘၣ်ဃးဒီးတၢ်ခူၣ်လၢခူၣ်လ့တစဲးဖိလံ တတဲဝဲဂ့ၢ်အါလၢၤဘၣ်. ဘၣ်မနုၤအဃိလဲၣ် မ့ၢ်ဒုးတဲဝဲဒၣ် Zelensky ဒီး Putin မ့ၢ်တဲဒၣ်ကွၢ်လီၤမဲာ် ဆိကမိၣ်ကွၢ်လီၤမဲာ်ဘၣ် ခံဂၤန့ၣ် ကွၢ်လီၤမဲာ်ဘၣ်. အဃိဒီး Donald Trump ဝဲ သုမ့ၢ်ကွၢ်လီၤမဲာ်သုကထိလီၤသုသးလီၤအဃိသတးန့ၣ် အဝဲအိၣ်လၢတၢ်ဘၢၣ်စၢၤ မၢလီၤပှၤ team member တအါတိတအါယၤ ပှၤဟ့ၣ်ကူၣ်တၢ်တရၢန့ၣ် တဲဒီး တန့ၢ်ဘၣ် ဘၣ်မနုၤအဃိလဲၣ် Putin န့ၣ် သးကတဲတၢ်ထဲ Donald Trump တဂၤလီၤ. အဃိန့ၣ် Donald Trump မ့ၢ်ပျဲလီၤအပှၤဒီး အဝဲဒၣ် Putin နာ်က့န့ၣ် ဒုးကတိၤတၢ်ဒီးအပှၤစ့ၢ်ကီးလီၤ. ဒုးကတိၤတၢ်ဒီး ကစၢ်ဘၣ်မၤဒီးကီၢ်ခိၣ်ဒီးကဘၣ်မ့ၢ်ဒီးကီၢ်ခိၣ်သ့ကတိၤတၢ်မ့ၢ်ဧါ, ကတိၤမးန့ၣ်ကတိၤလၢ phone ပူၤလီၤ တမ့ၢ်ထံၣ်လိာ်သးလၢမဲာ်ဘၣ်နီၤ. ဒီးဒ်လဲၣ်ဒ်လဲၣ်ဂ့ၤနီၤ လၢတၢ်မံးနံး 90 လၢ Donald Trump Putin ကတိၤတၢ်လၢအပူၤကွံာ်ခံသီန့ၣ် နမူတကိးသ့ၣ်နီၤ တဲတၢ်ဒီဒူၣ်ဒီထၢ ဘၣ်ဆၣ်သနာ်က့ Trump အီၤဒုးပာ်ဖျါဝဲဒၣ်လၢ တထံၣ်ခံထံၣ်လီၤ ဒ်သိးပတဲန့ၣ်မ့ၢ်နီၤ. သနာ်က့န့ၣ်ဒီး မၤလဲၤမၤက့ၤ အဝဲတၢ်ဆၢကတီၢ်အသီဒ်အါထီၣ်အဒ်ယံာ်ထီၣ်န့ၣ် နကသ့ၣ်ညါဘၣ်ဝဲဒၣ် အစၢန့ၣ် ဖျါထီၣ်ဝဲဒၣ်ဒ်အါထီၣ်အါထီၣ်န့ၣ်လီၤ. အဃိန့ၣ် တၢ်အစၢလၢဟဲထီၣ်ဝဲဒၣ်တနံၤဒီးတနံၤန့ၣ် တၢ်လၢအလဲၤဝဲနုာ်ဝဲဒၣ်လၢ Russia ထၢၣ်ပူၤလဲၤလဲၤလီၤ. ဒီးလဲၤဝဲနုာ်စ့ၢ်ကီးဝဲဒၣ်လၢ Donald Trump ထၢၣ်ပူၤလီၤ. အဝဲလဲၤဝဲဒၣ်လၢ Donald Trump ထၢၣ်ပူၤန့ၣ် စှၤန့ၣ်ဒ်လၢလဲၤဝဲဒၣ်လၢ Russia ထၢၣ်ပူၤဒံး တၢ်ခဲလၢာ်ခဲဆ့န့ၣ် လၢ Russia န့ၣ် အ lose တၢ်အိၣ်နီတမံၤဘၣ်. အကဘၣ်န့ၢ်တၢ်ခဲလၢာ် အကဘၣ်ဒိးန့ၢ်ဘၣ်တၢ်ခဲလၢာ် အဝဲဆီၣ်သနံးဝဲဒၣ် Donald Trump ခီပညီန့ၣ် အဝဲဖီၣ်ဃံးဝဲဒၣ်လၢ Donald Trump ဒီး Donald Trump န့ၣ် ကဘၣ်လဲၤကတိၤတၢ်ဒီး Ukraine ဒီး Ukraine န့ၣ်ခဲအံၤန့ၣ် ကတဲအပိၢ်အါတၢ်လၢၤဘၣ် ဒ်သိးပတဲန့ၣ်နီၤ အမ့ၢ်တဲဆၢတၢ်တထံၣ်ဒီးလၢန့ၣ် သူၣ်ဂဲၤန့ၣ်ဧါ ကိးဃါတၢ်အဃိသတးန့ၣ် အဝဲတဲတဲဃုာ်တၢ်လၢၤဘၣ်. ဒီးကွၢ်လၢကမၣ် ကွၢ်တဲ ဘၣ်ဃးလၢတၢ်ဒုးအဝဲဒၣ် ပတုာ်အသီ 30 ပတုာ်ခးဒၣ်လၢထံလၢခိလၢကလံၤ နာ်က့န့ၣ် Zelensky တဲဝဲဒၣ်တကဲထီၣ်ဘၣ် အဝဲဒၣ် Russia တမၤတပှၢ်တၢၢ် အဃိန့ၣ် အဝဲတတဲအါတဲဂီၢ် အမ့ၢ်တဲဝဲတထံၣ်တခီနၢ်နၢ်လီၤလၢ အဝဲကဲန့ၣ်ကဲန့ၣ်ဟီဒုဒီး အဝဲဒၣ် Donald Trump တဲအီၤလၢ ပှၤလၢအကီၢ်သံခဲသံန့ၣ်လၢနၤ တမ့ၢ်ဝဲဒၣ်လၢ Russia ဘၣ် အဃိန့ၣ် အဝဲတတဲဃုာ်တၢ်လၢၤဘၣ် လၢလီၢ်ခံဒီးအစၢထီၣ်ဖျါထီၣ်ဝဲဒၣ်ကယီယီ ဒီးခဲကဲန့ၣ် တဲတဲနာ်က့န့ၣ် ခးလိာ်သးဆူၣ်ရၣ် ဒ်တဲခးဒ်ဆူၣ်လီၤနီၤ ဆူမ့ၢ်သးမဟါကအုအဝဲအၢၣ်လီၤလိာ်သးလၢ Putin ဝဲဒၣ်အၢၣ်လီၤလိာ်သးလၢ တခးဝဲဒၣ်မ့ၣ်အူဖးဆါသိချါတၢ်လီၢ်ဘၣ်ဒီးခးလီၤ. ဒီးခဲခဲနာ်က့န့ၣ် ခးကိးမုၢ်နံၤလီၤ အဝဲဒၣ် Ukraine န့ၣ် သူဝဲဒၣ်အ drone Ukraine န့ၣ် အဝဲတ့ထီၣ်ဝဲဒၣ်ကစၢ် drone မ့ၢ်နီၤ ခးဒၣ်လဲၤဖးယံၤဖးယံၤ ခးတၢ်ဒုတနၢၤဘၣ် ဘၣ်ဆၣ်န့ၣ် မဟးဂီၤတၢ်တသ့ drone သ့ၣ်တဖၣ်န့ၣ်ဒီးအမျိာ်သ့ၣ်တဖၣ်န့ၣ် လဲၤခးတၢ်ဖျိဖးယံၤကံ ဒီးအဘူးကတၢၢ်မဟါတနံၤန့ၣ် အဝဲခးဝဲဒၣ်တၢ်တုၤလၢ တၢ်လီၢ်တတီၤ ယခီဒီး ယဃုပာ်ဝဲဒၣ်အိၣ်ဖဲ အကိးဝဲဒၣ်မတၤလဲၣ် သ့ၣ်ညါဘၣ်မၤဒီး Russia ကျိာ်ဒိၣ် တအိၣ်တန့ၢ်ဘၣ်, ယဃုယတၢ်ဂီၤဘ့ၣ်တဖျါလဲၣ် အိၣ်ဖဲလဲၣ်, ဃုတဘၣ်လၢၤဒီး computer ဒီး ဘၣ်ယၤဖးလဲၢ်ညါန့ၣ် ကွၢ်ပူၤဖျါလၢၤဘၣ်, အီလံ ဖဲဖဲန့ၣ် အဝဲ Ukraine ခးဝဲဒၣ် Russia တၢ်လီၢ်တတီၤသမူသကိးသ့ၣ် အနီၢ်ကီၢ်န့ၣ်မ့ၢ်လဲၤကွၢ်ဝဲဒၣ်လၢ ကီၤလၤဝါတၢ်ကစီၣ်န့ၣ် အဝဲသ့ၣ် အူထီၣ်ကဲၤထီၣ်ဖးဒိၣ်ကံနီၤ, ဘၣ်မနုၤဃိလဲၣ် တၢ်လီၢ်တတီၤန့ၣ် အကဲဝဲဒၣ်တၢ်လီၢ်လၢအကဲ Russia စတီးဃာ်ဝဲဒၣ်အတၢ်စုတၢ်ကဝဲၤ, ဒီးတမ့ၢ်တၢ်စုတၢ်ကဝဲၤယိယိဘၣ်, တၢ်စုတၢ်ကဝဲၤလၢအအိၣ်ဒီးအစုၣ်အပျၢ်, အတမ့ၢ် nuclear စ့ၢ်ဘၣ် နာ်က့ အကဲဝဲဒၣ် technical weapons လၢအအိၣ်ဝဲဒၣ်ဒီးတၢ်စုတၢ်ပျၢ်မ့ၢ်နီၤ, ယကဒုးနဲၣ်ဝဲဒၣ်ဖဲအံၤတစဲးဖိ တၢ်လီၢ်တတီၤအံၤန့ၣ် အကိးဝဲဒၣ်မံၤလၢ အဝဲအံၤနီၤ, Russia ကီၢ်နီၤ အံၤတၢ်ခးကိးဝဲဒၣ်လၢအီၤ Saratov နီၤ, Saratov မ့ၢ်အိၣ်ဝဲဒၣ်တၢ်ဘီဘီတပဲၣ်အံၤ ခီပညီ ကဲဝဲဒၣ်တၢ်လီၢ်လၢအလီၤပျံၤလီၤဖုး အိၣ်ဝဲဒၣ်တၢ်စုၣ်တၢ်ပျၢ်, ဒီးဖဲဖဲအံၤန့ၣ်န့ၣ် Ukraine ပျဲလီၤဝဲဒၣ် drone 50 ဘ့ၣ်လဲၤခး အူထီၣ်ကဲထီၣ်ဖးဒိၣ်ကံ တမူတကိးသ့ၣ်, ဒီးတၢ်လီၢ်ဟီၣ်ကဝီၤဖဲန့ၣ် ပှၤဘၣ်သုးဝဲဒၣ်ကမျၢၢ်ဖိထံဖိကီၢ်ဖိသ့ၣ်တဖၣ်န့ၣ် အိၣ်တန့ၢ်လၢၤဘၣ်. ဘၣ်မနုၤဃိလဲၣ် အဝဲခီဖျိသးလၢ အဝဲတၢ်စုတၢ်ကဝဲၤဖဲလၢ Ukraine ခးလီၤဝဲဒၣ်အူထီၣ်ကဲထီၣ်သ့ၣ်တဖၣ်န့ၣ် အကဲဝဲဒၣ်တၢ်လီၢ်လၢ မ့ၢ်အကဲဝဲဒၣ်တၢ်စုတၢ်ကဝဲၤလၢအိၣ်တၢ်စုတၢ်ပျၢ်မ့ၢ်အဃိန့ၣ် သဝီဖိ ကမျၢၢ်ဖိမ့ၢ်နၢဘၣ်န့ၣ် တဂ့ၤဘၣ်အဃိသတးနီၤ ပှၤဘၣ်မၢက့ၤဝဲဒၣ်စံၣ်န့ၣ်လီၤ. ဒီးတဘျုးတီၤညါတမူတကိးသ့ၣ် ဒ်သိးတဲန့ၣ် နၤခးယၤခး ခးလိာ်သးအဝဲန့ၣ် Ukraine သူဝဲဒၣ် drone သူဝဲဒၣ်ဘျီးလၢကစၢ်တ့ထီၣ်ဒီး ဒ်သိးပတဲန့ၣ် နၢၤတနၢၤသ့ၣ်ယၤဘၣ် နာ်က့မၤဟးဂီၤတၢ်ဒုးသ့မ့ၢ်နီၤ. ဒီးဖဲဖဲအံၤလၢတၢ်လၢပဘၣ်ပာ်သူၣ်ပာ်သးန့ၣ် အဝဲ တမူတကိးနီၤ အဝဲတၢ်လီၢ်ဂီၤတဖၣ်အံၤ ဒီးဖဲ Crimea တၢ်တဘ့ၣ်အံၤ ဖဲဖဲန့ၣ် အဝဲ Putin န့ၣ် တဲလီၤအသးဒီး Donald Trump န့ၣ်လၢ Putin န့ၣ် မၢဝဲဒၣ် Donald Trump န့ၣ် ပာ်ပနီၣ်န့ၢ်အီၤလၢ Crimea တက့ၢ်အံၤန့ၣ် လၢယတၢ်န့ၣ် 100% နီၤ အဝဲဒၣ် UN သ့ၣ်ပာ်ပနီၣ်ဒ်သိးပတဲန့ၣ်မ့ၢ်နီၤ ဘၣ်ဒီးယကဟ့ၣ်လီၤနၤလၢ မ့ၢ်ကအုပတဲဝဲဒၣ် Zaporizhzhia power plant တဖျၢၣ်န့ၣ်မ့ၢ်နီၤ ဒီးအဝဲန့ၣ်န့ၣ် ဒ်သိးပတဲန့ၣ်နီၤ နီၤန့ၢ်လိာ်သးကီၢ် နီၤန့ၢ်လိာ်သး Ukraine အကီၢ်ဖဲန့ၣ် Ukraine အတၢ် အ power plant ဖဲန့ၣ်န့ၣ် လၢ Ukraine အကစၢ်တဘၣ်ဘၣ်မ့ၢ်န့ၣ် နီၤလိာ်သးခံဂၤန့ၣ်လီၤ. ဒီးမၤဝဲဒၣ်ကဲကဲလဲၣ် ဖဲဖဲန့ၣ်ဒီး အပိၢ်စၢ်န့ၣ်လီၤဂာ်ဒ်သိးလၢ တၢ်ဒ်အံၤန့ၣ် Putin သ့ၣ်ညါဝဲဒၣ်လၢမ့ၢ်တဲဝဲဒၣ် Donald Trump န့ၣ် အညီလီၤ. ဘၣ်မနုၤဃိလဲၣ် Donald Trump သ့ၣ်ညါ အါ ယမ့ၢ်န့ၢ်ဘၣ်ဝဲဒၣ် nuclear power plant တဖျၢၣ်အံၤဒုဒၣ် က့လ့လဲၣ်ဒီး ဘၣ်မနုၤဃိလဲၣ် အဝဲန့ၢ်ဘၣ်လံန့ၣ် မ့ၢ်ကအီၣ်ဝဲခံဂၤ မ့ၢ်ကအီၣ်ဝဲတဂၤဒီး ပတသ့ၣ်ညါဘၣ်. အန့ၣ်ခါဒီး ပတသ့ၣ်ညါလီၤတံၢ်ဘၣ် ဘၣ်ဆၣ်နာ်က့ ဒ်လဲၣ်ဒ်လဲၣ်န့ၣ် လၢအဝဲသ့ၣ်တဲလိာ်သးန့ၣ် အဝဲ Russia န့ၣ် မၢဝဲဒၣ် Donald Trump နီၤန့ၢ်အီၤလၢ ပာ်ပနီၣ်န့ၢ်အီၤလၢ Ukraine အကီၢ်လၢအထီၣ်န့ၢ်ဝဲသ့ၣ်တဖၣ်န့ၣ်န့ၣ် ဒီးကမၤဝံၤဒၣ်တၢ်ဒုးမ့ၢ်နီၤ. ဒီးအဝဲယကဟ့ၣ် ဘၣ်မနုၤဃိလဲၣ် power plant တဖျၢၣ်န့ၣ် အိၣ်ဝဲဒၣ်လၢ Russia အစုပူၤ, ဒီးယကအးလီၤက့ၤဝဲဒၣ် power plant တဖျၢၣ်လၢနစုပူၤ, ဒီးနကမၤနကအီၣ်ဝဲဒၣ်ဆူမဲာ်ညါ ဘၣ်မနုၤအဃိလဲၣ်. ဒီးဖဲဖဲန့ၣ် Trump က့ၤကဒါဝဲဒၣ်ဆူ အဝဲဒၣ် Zelensky အိၣ် ဒီးကတိၤတၢ်ဒီး Zelensky တဲဒၣ်မနုၤလဲၣ် တဲဝဲဒၣ်လၢ ယက ခီပညီဟ့ၣ်ကွၢ်ထွဲ ယကဟ့ၣ်ယၤလၢယကကွၢ်ထွဲန့ၢ်ဝဲဒၣ်န nuclear power plant တဖျၢၣ်အံၤ, ဒီးကမ့ၢ်ဝဲဒၣ်တၢ်ဒီသဒၢလၢနဂီၢ်န့ၣ်လီၤ. Ukraine န့ၣ် အတဃ့ဝဲဒၣ်လၢအမဲရကၤန့ၣ် ဘၣ်ဃးဝဲဒၣ်လၢ security guarantee, security guarantee ဘၣ်န့ၣ် ဖးယံာ်လံ. စးထီၣ်လၢအအ့ၣ်လိာ်သး စးထီၣ်လၢအတဲအါလိာ်သးလၢ Oval Office ဝံၤလီၢ်ခံန့ၣ် Zelensky ဟဲက့ၤန့ၣ် အတဃ့ဝဲဒၣ်အမဲရကၤဘၣ်ဃးလၢ security guarantee နီတဘျီလၢၤဘၣ်. လၢခံခံဟီဒီး အမဲရကၤခီ offer က့ၤအီၤ, offer နာ်က့လဲၣ်မး တမ့ၢ် offer ယိယိဘၣ်ဒီး Donald Trump တဲဝဲဒၣ်ကလဲၣ်, ယက control ဝဲဒၣ်န nuclear power plant တဖျၢၣ်အံၤ, ဒီးအဝဲန့ၣ်နကဒိးန့ၢ်ဘၣ်ဝဲဒၣ် security guarantee န့ၣ်လီၤ. အခီပညီကလီၤ, အခီပညီစံးတၢ်န့ၣ်ဒီး တုၤလၢအဝဲအမဲရကၤမ့ၢ်လဲၤပျဲလီၤဝဲဒၣ်အ professional အပှၤမနုၤအမတၤ ကလဲၤကွၢ်ထွဲက့ၤဝဲဒၣ် nuclear power plant တဖျၢၣ်အံၤဘျီဒ်န့ၣ် Russia တဟဲခးတၢ်လၢၤဘၣ်. အဝဲကဲကဲန့ၣ်ဟီ, တမ့ၢ်လၢအအိၣ်ဒၣ်ဝဲဒီးအကျဲၤဒၣ်ဝဲလၢအတၢ်ကျဲၤယိယိအဖီခိၣ်န့ၣ်ဒီး အဝဲ Russia တလဲၤခးတၢ်ဘၣ်တမ့ၢ်ဘၣ်နီၤ. ခီဖျိသးလၢအဝဲမ့ၢ်လဲၤအိၣ်ဝဲဒၣ်လၢ အသုးအပှၤမ့ၢ်လဲၤအိၣ်ဝဲဒၣ်ဖဲတၢ်လီၢ်ဖဲန့ၣ်ဘျီဒ်န့ၣ် Russia တလဲၤခးတၢ်လၢၤဘၣ်. အဃိန့ၣ် ကျိချံကိသၣ်တယူၤလၢတၢ်လီၢ်ဟီၣ်ကဝီၤဖဲန့ၣ်ဘၣ်အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ် security guarantee လၢနဂီၢ်န့ၣ်လီၤ. သနာ်က့ဒီး ဒ်သိးပတဲန့ၣ် Zelensky အၢၣ်လီၤ Zelensky တတဲတၢ်နီတမံၤဘၣ်, တတဲအဘိဒၣ်ဘၣ် မနုၤလဲၣ် Zelensky န့ၣ် အသ့ၣ်ညါဝဲတၢ်တမံၤဂ့ၤတမံၤခဲခဲန့ၣ် အကဲထီၣ်သးသ့နီတမံၤဘၣ်, အကီအခဲလဲလဲလီၤ. တမ့ၢ်သးလၢအတမံၤလီၤလၢအဝဲန့ၣ် တအဲၣ်ဒိးတဲအပိၢ်အဃုာ်တၢ်ဒီး Donald Trump လၢၤဘၣ်အဃိန့ၣ် အၢၣ်လီၤခဲလီၤ တဲဝဲဒၣ်လၢ under the Trump policy တၢ်ခဲလၢာ်ခဲဆ့န့ၣ် Ukraine န့ၣ် ဟ့ၣ်လီၤဝဲဒၣ်လၢအမဲရကၤစုပူၤလၢအမဲရကၤန့ၣ် ကမၤဂၢၢ်မၤကျၢၤ ကမၤဃူမၤဖိး ကမၤမုာ်မၤခုၣ်ထီၣ်က့ၤဝဲဒၣ် ပထံပကီၢ်န့ၣ်လီၤ. အၢၣ်လီၤခဲလၢာ်လီၤ. ဒီးလၢအၢၣ်လီၤအၢၣ်လီၤခဲလၢာ်ဖီခိၣ်န့ၣ်ဒီး အဝဲကမျၢၢ်ဖိန့ၣ် ဆဲးထီၣ်နၢ် ဒီးကလီၤလီၤကီၢ်ခိၣ်တဂၤ တ ပကလဲၤတစတ့စတြီလၢဒ်သိးလၢညါလဲၣ်နီၤ, တမံၤမံၤဒီး okay တမံၤမံၤဒီး yes လဲလဲကဲန့ၣ်န့ၣ် အမၤကလီၤလီၤ ခဲခဲအံၤ Zelensky န့ၣ်နီၤ, လၢညါဒီးအထံၣ်ဘၣ်ဝဲဒၣ်လၢဒုးနၢၤနၢၤသ့ၣ်ညါဘၣ် ဆၢထၢၣ်ဒူဒူတဲာ်တဲာ်န့ၣ် အကမျၢၢ်ဖိစဲးလၢအသိၣ်မှံၤလၢလီၢ်ခံလၢ Euro န့ၣ် စဲးအါပ့ၤ အမါဟဲက့ၤထီၣ်ကဒါခဲခဲန့ၣ် တတဲအပိာ်အါဒၣ်လၢၤဘၣ် တမံၤမံၤဒီး yes ကွၢ်လၢ Donald Trump တဲ yes အတၢ် yes သ့ၣ်တဖၣ်န့ၣ် အသ့ၣ်ညါဝဲလၢကဲထီၣ်လိၣ်ထီၣ်တညီဘၣ် ဘၣ်ဖးယံာ်ဒံး အသ့ၣ်ညါဝဲ လၢတၢ်တဲဒံးအဖီခိၣ်န့ၣ် အဝဲခးလီၤန့ၣ်ဧါ ခးဝဲဒၣ်လဲၤလူလီၤ ခးဟးဂီၤဝဲဒၣ် Ukraine ခးဝဲဒၣ် Russia အတၢ်ပာ်သူၣ်ချါလီၢ် မ့ၢ်စုကဝဲၤလီၢ်သ့ၣ်တဖၣ်န့ၣ် ခးလိာ်သးကၢ်ကိးမုၢ်နံၤလီၤမ့ၢ်နီၤ. ဒီးဖဲမ့ၢ်ဂ့ၤနကထံၣ်ဝဲဒၣ်တနံၤညါန့ၣ် ကဲတၢ်ကစီၣ်လၢအမုာ်တခါက့ၤလၢအဝဲသ့ၣ်န့ၣ် exchange ဝဲဒၣ်သုးမ့ၢ်နီၤ ထီလဲန့ၢ်လိာ်သးသုး 175 ဂၤခံပာ်လၢာ်န့ၣ် Russia ဟ့ၣ်က့ၤ Ukraine, Ukraine က့ၤ Russia ဒီးပတဲန့ၣ် သံတဖုသံ ဒုးတဖုဒုး အဝဲဒၣ်ဆှၢက့ၤတဖုဆှၢက့ၤ လၢတၢ်ဒုးတၢ်ယၤအဆၢကတီၢ်ယဲၢ်မ့ၢ်နီၤ. အဝဲန့ၣ်လၢပထံၣ်ဘၣ်ဝဲဒၣ် Donald Trump အဝဲရဲၣ်ကျဲၤဝဲဒၣ်ဘၣ်ဃးလၢ ကဒုးအိၣ်ထီၣ်ဝဲဒၣ် peace န့ၣ် ဖဲဖဲန့ၣ် အဝဲ Europe တဲဝဲဒၣ်ကဲလဲၣ် တၢ်လၢပှၤ negotiation လၢပှၤကဒုးအိၣ်ဝဲဒၣ် ceasefire မ့ၢ်ဂ့ၤ peace မ့ၢ်ဂ့ၤန့ၣ် အကဘၣ်ပာ်စ့ၢ်ကီးဝဲဒၣ်ဒီး Ukraine ကၢ်က့ၤမ့ၢ်နီၤ. အတပာ်ဘၣ် ပှၤလဲၤတဲတဲမနုၤလၢပှၤဟဲက့ၤန့ၣ်ဘၣ်မၤက့ ပှၤလဲၤတဲတဲမနုၤလၢဟဲက့ၤန့ၣ်ဘၣ်မၤက့န့ၣ် အတကဲဝဲဒၣ်တၢ်လၢ negotiation လၢအ professional ဘၣ်မ့ၢ်နီၤ. အတပီၢ်ဘၣ်လီၤဖိးလီၤမံလီၤအသးကဲဆီဘၣ်မ့ၢ်ဒီး တကြၢးစ့ၢ်ကီးဘၣ် ကြၢးကြၢးသ့ၣ်ညါဘၣ် ဒ်သိးလၢန့ၣ်ဒူၣ်နာ်က့န့ၣ် ပှၤတထၢထီၣ်လၢစီၤနီၢ်ခိၣ်ဘၣ်န့ၣ် လၢလီၢ်ခံန့ၣ် အိၣ်ဖှိၣ်လဲၤလိာ် Europe န့ၣ် ကိးမုၢ်နံၤန့ၣ် မ့ၢ်အိၣ်ဖှိၣ်မနုၤ အိၣ်ဖှိၣ်မနုၤ မ့ၢ်မၤမနုၤမၤမတၤ မၤအါထီၣ်စ့ မၤအါထီၣ်စုကဝဲၤ ကဘၣ်မၤစၢၤ Ukraine လဲၤရဲၣ်ကျဲၤပာ်န့ၢ်ဒါလီၤဃာ်န့ၣ် Ukraine အကျဲကဲလဲၣ်ဆူမဲာ်ညါ နခီဒု အမဲရကၤတဖုန့ၣ်လၢစရီပူၤဘၣ် တကူၣ်သ့ၣ်န့ၣ် အိၣ်ဖှိၣ်ဒီးကမၤမနုၤမၤမတၤ မၤပာ်စၢၤဝဲကတီၤဆိပာ်စၢၤသးမ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် ထီဘိထီဘိန့ၣ် မၤ support ဝဲဒၣ် Ukraine လီၤ. အဃိဒီး Ukraine မ့ၢ်လဲၤန့ၣ် အဝဲသ့ၣ်န့ၣ် တယံာ်ဘၣ်န့ၣ်လဲၤလီၤ အသ့ၣ်ညါဝဲ. အဃိသတးန့ၣ်ဒီး အဝဲန့ၣ်ကျဲတဘိလၢအဝဲသ့ၣ်ဂီၢ်လီၤ. မ့မ့ၢ်လၢ Trump ဒီးခဲခဲဒု ဆိကမိၣ်ထဲလၢ နီၣ်ဂံၢ်သ့ၣ်တဖၣ်န့ၣ် ကဟဲဝဲနုာ်လီၤလၢမနုၤမတၤ ဒီးကျီတဲာ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် လၢကီၢ်အမဲရကၤတခါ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  မ့ၢ်ဘၣ်ခါခါန့ၣ် မ့ၢ်အမ့ၢ်တုၤလၢအမ့ၢ်တုၤလီၤကျီလၢကၠီဘၣ်မူလၢကစံးဘၣ်မၤနံၤ ဖဲလၢအဝဲကျီတဲာ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် စံးဘၣ်မၤနံၤ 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 ခဲကအုလၢက့တရၢလၢစံးဝဲဒၣ် ဘၣ်မနုၤဃိလဲၣ် အကလဲၤကွၢ်ထွဲဝဲဒၣ် Zaporizhzhia မ့ၢ်ဂ့ၤ အကလဲၤမၤဝဲဒၣ် mining လၢအဝဲဒၣ် ခူၣ်လၢၢ်ခူၣ်လ့လၢ Russia ကီၢ်မ့ၢ်ဂ့ၤ Ukraine ကီၢ်မ့ၢ်ဂ့ၤ လၢအနီၤလီၤတဲလီၤသးဒီးနီၤန့ၢ်လီၤသးဟဲက့ၤန့ၣ် လၢာ်ကံတစှၤဘၣ် တမ့ၢ်တဘၣ်ခံဘၣ်ဘၣ်. အဃိသတးန့ၣ်ဒီး အဝဲကဟံးထီၣ်ဝဲဒၣ်ကျိၣ်စ့လၢ ပှၤထံဖိကီၢ်ဖိကမျၢၢ် tax အါထီၣ်ဒီးကလဲၤခူၣ်ဝဲန့ၣ် ပှၤကတဲအီၤလီၤ. အဃိန့ၣ် လၢအဝဲကမၤတၢ်သ့ၣ်တဖၣ်န့ၣ် ဂုာ်ကျဲးစၢးကျီတဲာ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လၢအကီၢ်ပူၤန့ၣ် ဒီးစ့လၢအစံးသ့ၣ်တဖၣ်န့ၣ် ကလဲၤမၤမနုၤလီၤ ကလဲၤမၤအီၣ်ဝဲဒၣ် စံးဘှါယ့ဖဲဖဲန့ၣ်နီၤ လၢတၢ်လုၢ်န့ၢ်တီၢ်ပူၤလၢအထၢန့ၣ် အဝဲန့ၣ် အတၢ်ရဲၣ်တၢ်ကျဲၤ တကမၣ်ဘၣ် အိၣ်ဝဲဒၣ်ကဲန့ၣ်လီၤ. ဒီးလၢအကျါန့ၣ်နီၤ အဝဲန့ၣ်လၢ ပတဲဝဲဒၣ် လၢ ခဲခဲန့ၣ် Putin န့ၣ် Putin နာ်က့န့ၣ် အဝဲအတၢ်ဂ့ၢ် အဝဲအဂံၢ်စၢ်ယဲ အဂံၢ်စၢ်အိၣ်မ့ၢ်နီၤ. ဘၣ်မနုၤလဲၣ် လၢပီၣ်လဲၣ်သူန့ၣ် Ukraine သူဝဲဒၣ် drone ပကိးဝဲဒၣ် sea drone baby drone တရၢန့ၣ်န့ၣ် ချ့မး ခးဟးဂီၤတၢ်သ့ ဒ်သိးဒီး နၢၤတနၢၤသ့ၣ်ယၤမ့ၢ်မၤဟးဂီၤတၢ်တသ့မ့ၢ်နီၤ. အဖီခိၣ်န့ၣ်န့ၣ် ကယဲၢ်မ့ၢ်ဝဲဒၣ်လၢ Russia သ့ၣ်ညါဝဲဒၣ်လၢအဂံၢ်စၢ်ဖဲလဲၣ်န့ၣ်န့ၣ် အဝဲကပာ်ထီၣ်ဝဲဒၣ်လၢစီၤနီၢ်ခိၣ် တၢ်တထံၣ်န့ၣ် ယကဖုနုာ်လီၤဝဲဒၣ်လၢ ပတုာ်ဘၣ်မၤတဂ့ၤ ဒ်သိးပတဲန့ၣ်မ့ၢ်နီၤ ဘၣ်ဃးလၢမဟါကအဝဲတဲဝဲဒၣ် အဝဲဒၣ်ပတုာ်ဝဲဒၣ်ထဲလီၤလၢခးတၢ်လၢကလံၤကျါ ခးဝဲဒၣ်မ့ၣ်အူဖးဆါလီၢ် သိချါလီၢ် ဘၣ်မနုၤဃိလဲၣ် တၢ် Ukraine ခးအီၤကိးမုၢ်နံၤလၢအသိချါလီၢ်န့ၣ် အူထီၣ်ကဲၤထီၣ် အတၢ်စုတၢ်ဝဲၤလၢအူထီၣ်ကဲၤထီၣ်အဃိန့ၣ် အဝဲသ့ၣ်ညါဝဲက့အဃိန့ၣ် အဝဲမၤပတုာ်တၢ်ထံၣ်န့ၣ်ဒီး Ukraine တခးလဲၤလူလီၤ. အဃိန့ၣ် အဝဲတဲဝဲဒၣ်နထံၣ်အံၤ အဃိန့ၣ် နမ့ၢ်တပတုာ်ဟ့ၣ်ဝဲဒၣ် Ukraine တၢ်စုကဝဲၤဘၣ်န့ၣ် နတၢ်သီ 30 န့ၣ် အကလီကလီလီၤ Ukraine ကခးယၤလီၤ အဝဲတဲဝဲဒၣ်ကဲန့ၣ်မ့ၢ်နီၤ. ဒီးခဲခဲန့ၣ် ဘၣ်ဃးလၢပီၣ်လဲၣ်သူတခီပၤနာ်က့န့ၣ် တယံာ်လၢၤဘၣ်န့ၣ် အပိစၢ်န့ၣ် ဒ်သိးလၢ Putin န့ၣ် ကပာ်ထီၣ်ဝဲဒၣ်လၢစီၤနီၢ်ခိၣ်စ့ၢ်ကီး လၢအကမၤကဆူနုာ်ဃုာ်ဝဲဒၣ်လၢ ပတုာ်ခးဃုာ်စ့ၢ်ကီးဝဲဒၣ်တၢ်လၢပီၣ်လဲၣ်သူ လၢအခီၣ်ထံးခါန့ၣ် အတၢ်တပာ်ဘၣ် နီၢ်ကီၢ်လၢတၢ်ဒုး တၢ်ပတုာ်တၢ်ခး ceasefire သီ 30 န့ၣ် အပာ်လၢကၠီလၢအမဲရကၤဒီး အဝဲ အမဲရကၤဟ့ၣ်လီၤဝဲဒၣ် Ukraine, Ukraine တူၢ်လိာ်ဝဲလၢကၠီမ့ၢ်လၢခိလၢခီၣ် လၢကလံၤလၢထံန့ၣ် ဘၣ်ဆၣ်သနာ်က့ Russia ဒီးမၤဝဲဒၣ်ထဲလၢခးပတုာ်ခးဝဲဒၣ်မ့ၣ်အူဖးဆါ သိချါတၢ်လီၢ်သ့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့ခဲန့ၣ် အသ့ၣ်ညါလီၤသးလၢ စံတခီပၤ လၢပီၣ်လဲၣ်တခီပၤနာ်က့န့ၣ် ပီၣ်လဲၣ်သူတခီပၤနာ်က့ Ukraine ခးအီၤဘၣ်ဒိကျၢၢ်အဃိသတးန့ၣ်ဒီး အကဘီထံလီၤစုၣ် အကဘီ အ submarine မးလီၤစုၣ်တဘျုးဘ့ၣ်လၢအပူၤကွံာ် အသ့ၣ်ညါလၢတၢ်လီၢ်လၢအဝဲဂံၢ်စၢ်လီၢ်န့ၣ် အအဲၣ်ဒိးဟဲကၠီၤဝဲဒၣ်လၢစီၤနီၢ်ခိၣ်ဒ်သိးလၢ ပှၤကဖုနုာ်ဝဲဒၣ်လၢတဘၣ်ခးတဂ့ၤန့ၣ်လီၤ. အဃိန့ၣ် အလဲၣ်မး အလဲၣ်မး ပှၤလဲၣ်ဒ်သိး Putin တအိၣ်လၢၤဘၣ် ဆိကမိၣ်သး ယထံၣ်ဘၣ်ပှၤလဲၣ်လၢ လဲၣ်လၢတဘၣ်ပူၤတဘၣ်ကျဲဘၣ်က့ကျါအံၤန့ၣ် တမ့ၢ်လၢလဲၣ်လၢအဝဲ positive လၢၤဘၣ် ပကတဲကဲ လဲၣ်လၢက့ဘၣ်န့ၣ် ထံၣ်ဘၣ်ဝဲဒၣ်လၢပနၢ်ဟူန့ၣ်နီၤ Putin လၢယ follow ဝဲဒၣ်တၢ်ကစီၣ်သ့ၣ်တဖၣ်အဖီခိၣ်မ့ၢ်နီၤ Putin ထံရူၢ်ကီၢ်သဲးတကးနးအံၤလီၤ ဖျဲးတၢ်ဒုးနာ်က့န့ၣ် ဂဲၤလၢခိၣ်နူာ်လီၤ. အဝဲန့ၣ် လၢနက့ၤကွၢ်လၢမ့ၢ်အီၤလဲၣ်နာ်က့ ပတဲဝဲလံၣ်အီၣ်လံၣ်အီၣ်ဘှဲၣ်မဲာ် လဲၣ်က့ၤလဲၣ်မူနီၢ်လီၤနီၤ ပတဲလဲၣ်လၢတဘၣ်တပူၤဘၣ်မ့ၢ်န့ၣ် အဃိန့ၣ်ဒီးအဝဲန့ၣ် Putin သ့ၣ်ညါဝဲဒၣ် အတၢ်ဂံၢ်စၢ်အိၣ်ဖဲလဲၣ်န့ၣ် အဝဲကဆူနုာ်ဝဲဒၣ်လၢ တၢ်ဝဲဒၣ်စရီအပူၤ တၢ်လၢဂံၢ်စၢ်ဘၣ်ကျါန့ၣ် ဆဲးထူ fire ခးလဲၤလူလီၤ. အဝဲလၢမၤသးနီၤ သမူသကိးသ့ၣ် အဃိဒီးတဝံၤဒံးဘၣ်နီၤ Donald Trump ဖိးလီၤဝဲဒၣ် နမ့ၢ်လဲၤကွၢ် Truth Social န့ၣ် ဖိးဒၣ်ကိးမုၢ်နံၤလီၤ. စံးတၢ်န့ၣ် it is on tracking နီၤ it is on tracking န့ၣ် အိၣ်ဝဲဒၣ်လၢ လဲၤဝဲဒၣ်ဖၢမုၢ်လီၤ. ဘၣ်ဃးလၢတၢ်ကမၤဝံၤတၢ်ဒုးအသီ 30 မ့ၢ်ဂ့ၤ, မ့မ့ၢ်လၢ permanent ဟဲန့ၣ် ပတလိၣ်တဲဒံးဘၣ် ခဲ ပတဲဘၣ်စၢၤအသီ 30 မးန့ၣ် တကဲထီၣ်ညီညီဘၣ်. ကလိၣ်လိၣ်ကကဲထီၣ်န့ၣ်န့ၣ် ဒ်သိးပတဲန့ၣ် အဝဲဒၣ် Russia န့ၣ် ဘံၣ်ဝဲဒၣ် Donald Trump န့ၣ် လဲၤလူလီၤ. နဘၣ်မၤန့ၢ်တၢ်ဝဲ နဘၣ်မၤတၢ်ဝဲ နဘၣ်မၤ မ့ၢ်န့ၢ်မးန့ၣ် ယကမၤလီၤ. အဃိသတးန့ၣ်ဒီး ကဘၣ်တပျၢ်ဒံး. အဃိသတးန့ၣ်လၢ Marco Rubio လၢအဝဲ Marco Rubio လၢအကဲဝဲဒၣ် အမဲရကၤ foreign minister န့ၣ်နီၤ, တဲဝဲဒၣ်လၢ တၢ်ဃးတညီဘၣ်, တညီဘၣ်တပှၢ်တၢၢ်လီၤ. ဒီးလၢအပူၤကွံာ် ပမ့ၢ်သ့ၣ်နီၣ်ထီၣ်က့ၤ Trump တဲဝဲဒၣ်လၢ 24 နၣ်ရံၣ် တၢ်ကမၤဝံၤတၢ်ဒုးလၢ Russia ဒီး Ukraine, 24 နၣ်ရံၣ်ဝံၤ 3 လါ, 3 လါဝံၤ 6 လါနီၤ, ဒ်သိးအတဲဝဲဒၣ်န့ၣ်, လၢပ follow တၢ်ကစီၣ်အဖီခိၣ် ပတဲန့ၢ်လိာ်သးထီဘိထီဘိန့ၣ်မ့ၢ်နီၤ. ဒီးဖဲဖဲန့ၣ် မဟါကအုတဟါကအု ပှၤလဲၤသံကွၢ်ကဒီးဝဲဒၣ် Donald Trump ဘၣ်ဃးတၢ် 24 နၣ်ရံၣ်ခါန့ၣ်, တဲဝဲဒၣ်သးတဲဆီၣ်ဒီးလီၤ, သးတဲပျီၣ်ဒီး, သးတဲကလဲၣ် သးတဲဆီၣ်ဒီးလီၤမး, အနီၢ်ကီၢ်တၢ် 24 နၣ်ရံၣ်န့ၣ် အကဲထီၣ်သ့ဝဲမးဒီး အမ့ၢ်ကဲဃဲ, ဘၣ်ဆၣ်သနာ်က့ အဝဲလၢအတဲဝဲဆၢကတီၢ်န့ၣ် မုၢ်နီၢ်တတဲဆီၣ်ဒီးဘၣ်, တုၤလၢတၢ်တကဲထီၣ်လီၤ အခီၣ်ထံးခါန့ၣ် တဲဝဲဒၣ်လၢ သးတဲမုၢ်နီၢ် ခဲကဲလၢကဲသးတဲဆီၣ်ဒီးလီၤမးနီၤ, တဲဝဲဒၣ်တမ့ၢ်ဒၣ် နီၢ်ကီၢ်ဘၣ် အဝဲန့ၣ်တခါ, အဃိန့ၣ်ဒီး စးထီၣ်လၢပထံၣ်ဘၣ်ဝဲဒၣ် ရှဲထီၣ်ရှဲထီၣ်ဝဲဒၣ်တစဲးဖိတစဲးဖိလံ, အိၣ်ဒၣ်လၢတၢ်နီၤန့ၢ်လိာ်သးလၢတၢ်ဘၢၣ်စၢၤခံဂၤန့ၣ် လၢ Ukraine န့ၣ် yes yes လၢလၢခဲန့ၣ် Zelensky န့ၣ်ကဲန့ၣ် ကမျၢၢ်ဖိကွၢ် ကွၢ်ဟုၣ်အီၤ ခဲ ဘၣ်မနုၤဃိလဲၣ် အဝဲတဆူၣ်ဒ်သိးလၢညါလၢၤဘၣ်, ပှၤလၢ Donald Trump တဲန့ၣ် တဲ yes လဲၤလဲၤလၢအဝဲပတြၢၤပၠး Donald Trump, ဘၣ်မနုၤဃိလဲၣ် တၢ်နမ့ၢ်တမၤကဲန့ၣ်ဘၣ်ဒီး drama ဟဲထီၣ်လဲၤလိာ်မ့ၢ်ဧါ အဃိသတးန့ၣ်ဒီး အဝဲအမၤဝဲဒ်နာ်က့န့ၣ် တမ့ၢ်လၢအဂံၢ်စၢ်ဘၣ် အလီၢ်ခံန့ၣ် အဝဲလၢအ back လၢအလီၢ်ခံန့ၣ် အိၣ်ဒံးဝဲဒၣ်ဒီး Europe န့ၣ်မ့ၢ်နီၤ အသ့ၣ်ညါဝဲ ဒီးတၢ်သ့ၣ်တဖၣ်န့ၣ် တမ့ၢ်လၢကကဲထီၣ်ညီညီဘၣ်န့ၣ် အသ့ၣ်ညါဝဲ အဃိသတးန့ၣ်ဒီး အဝဲပဘၣ်အိၣ်ခိးကွၢ်တထံၣ်ဒီး အဃိန့ၣ် ကဘၣ်လဲၤတပျၢ်ဒံးလိၣ်လိၣ်ကကဲထီၣ် ဒီးခဲခဲအံၤန့ၣ် ပကလဲၤ ပကတဲန့ၢ်လိာ်သးပိာ်ထွဲတခါနီၤ လၢ ယတၢ်ဂီၤတဘ့ၣ်အိၣ်ဖဲလဲၣ်ခီဒံး တၢ်တခါအံၤနီၤ ယကတဲတၢ်ဂ့ၢ်တခါအံၤစဲးဖိနီၤ ယမ့ၢ်တဲတၢ်တခါဒီး အတကဲဝဲဒၣ်လၢ Ukraine တၢ်ဒုးတမ့ၢ်လၢၤဘၣ် ဘၣ်ဆၣ်သနာ်က့ဒီး ကဲပကတဲဝဲဒၣ်လၢ NATO တစဲးဖိမ့ၢ်နီၤ NATO အဝဲ command သုးခိၣ်သုးနၢ်လၢတဘျီအခါ အဝဲ ဒ့ဝါအစဲအအစိၤ ဘၣ်မနုၤဃိလဲၣ် NATO န့ၣ် တၢ်တ့ထီၣ်ဖဲ ဟီၣ်ခိၣ်တၢ်ဒုးခံဘျီဝံၤလီၢ်ခံဧါ ဒီး ဝံၤလီၢ်ခံန့ၣ် NATO ဒုးအိၣ်ထီၣ်ဝဲဒၣ်တၢ်ကရၢကရိဒ်သိးလၢကဆၢထၢၣ် stay strong ဒီသဒၢဝဲဒၣ် အဝဲဒၣ် democracy ထံကီၢ်ဘၣ်ဃးလၢသုးလၢသံၣ်တခီပၤမ့ၢ်နီၤ ဒီးလၢထံရူၢ်ကီၢ်သဲးမ့ၢ်ဂ့ၤ တပျဲဝဲဒၣ်ဒုၣ်ဒါဟဲမၤနၢၤအီၤလၢၤဘၣ် ဒီးလၢဖဲန့ၣ်အစိၤန့ၣ် ဖုခီၣ် sorry ဖုခီၣ်န့ၣ် အရှုံးတၢ်ဒုးယဲန့ၣ် အရှုံးတၢ်ဒုးယဲ အစူၤဝဲဒၣ်ဖဲ အမဲရကၤလဲၤတၢၤလီၤန့ၢ်အီၤ nuclear ခံဖျၢၣ်န့ၣ်မ့ၢ်နီၤ လၢလီၢ်ခံဘျီဒုန့ၣ် အဝဲဖုခီၣ်န့ၣ် လဲၤမၠးအီၤဘျီ ပှၤဟ့ၣ်လီၤန့ၢ်အီၤ အဝဲတၢ်အၢၣ်လီၤမ့ၢ်နီၤ treaty တၢ်သိၣ်တၢ်သီန့ၣ်လၢ ဖုခီၣ်န့ၣ် အဝဲတ့အါထီၣ်ဝဲဒၣ် အစုကဝဲၤတန့ၢ်ဘၣ် အသုးတန့ၢ်ဘၣ် မၤတၢ်န့ၢ်နီတမံၤဘၣ် ကဘၣ်အိၣ်ဝဲကဲန့ၣ်လီၤ. ဒီးအဝဲအိၣ်ဝဲဒၣ်လၢအမဲရကၤဖီလာ်လံ အိၣ်ဝဲဒၣ်လၢအမဲရကၤဖီလာ် တုၤခဲခဲလီၤ အဝဲမၤသကိးလၢအမဲရကၤလီၤတံၢ်ဧါ ဒီးပတဲတ့ၢ်မးလၢ ဘၣ်တၢ်ကဟုကယာ် ဘၣ်တၢ်ကွၢ်ထွဲက့ၤအီၤလၢအမဲရကၤ ဒီးအမဲရကၤတဟ့ၣ်အီၤလၢကမၤ ဒိၣ်ထီၣ်စုကဝဲၤ ဒိၣ်ထီၣ်သုး ဒိၣ်ထီၣ်သံၣ်ထံရူၢ်ကီၢ်သဲးနီတမံၤဘၣ်. အဖီခိၣ်န့ၣ်ဒီး အမဲရကၤဘၣ်လဲၤဆီလီၤသုးလၢအကီၢ် လဲၤဆီလီၤသုးလၢ မနုၤအမတၤလၢမုၢ်ထီၣ်သ့ၣ်တဖၣ်န့ၣ်န့ၣ် လၢာ်က့ဒီဒိၣ်ထၢ ဒီးခဲခဲအံၤလၢ Trump အတၢ်ရဲၣ်တၢ်ကျဲၤန့ၣ် အဝဲက cut ဝဲဒၣ်တၢ်သ့ၣ်တဖၣ်န့ၣ်ခဲလၢာ်လီၤ. အဃိန့ၣ် စးထီၣ်ဝဲဒၣ်ဖဲတၢ်ဒုးတၢ်ယၤဟဲပၢၢ်ထီၣ်ဝဲဒၣ်လၢ Russia ဒီး Ukraine အံၤန့ၣ် ဒ်သိးပတဲထံကီၢ်ကိးဘ့ၣ်ဒဲးန့ၣ် ဆီတလဲကွံာ်ဝဲတၢ်သိၣ်တၢ်သီဒ်သိးလၢကမၤအါထီၣ်သုးန့ၣ် ကမၤအါထီၣ်စုကဝဲၤန့ၣ်လၢအကျါပၣ်ဃုာ်ဝဲဒၣ်ဒီးဖုခီၣ်မ့ၢ်နီၤ. ဖုခီၣ်နာ်က့န့ၣ် အဝဲကဘၣ်ဆီတလဲဝဲလီၤ. အဃိန့ၣ် တၢ်သိၣ်တၢ်သီလၢပှၤပာ်လီၤလၢညါသ့ၣ်တဖၣ်န့ၣ် ဘၣ်ဆီတလဲဒ်သိး တယံာ်လၢၤဘၣ်န့ၣ် အဝဲကဆီလီၤစ့ၢ်ကီးဝဲဒၣ်မျိာ်လၢ ခးတၢ်ယံၤသ့ၣ် ဒ်သိးလၢပှၤတၢ်အိၣ်န့ၣ် အဝဲကဘၣ်ဆီလီၤဝဲဒၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲအမဲရကၤန့ၣ် ကပျၢ်စုပျၢ်ခီၣ်လီၤ. အမဲရကၤန့ၣ် ကထုးလီၤစှၤစ့ၢ်ကီးဝဲဒၣ်အသုး လၢအိၣ်ဝဲဒၣ်လၢမုၢ်ထီၣ် လၢဖုခီၣ်အကီၢ်အကိးသ့ၣ်တဖၣ်န့ၣ်န့ၣ် ဒီးလၢ Asia တၢ်လီၢ်တဘျုးတီၤညါ ဒီးလၢ Africa မ့ၢ်ဂ့ၤ ဒီးလၢ Europe မ့ၢ်ဂ့ၤ ဒ်သိးပတဲန့ၣ် ခဲခဲန့ၣ် တၢ်လၢ Donald Trump မၤဝဲန့ၣ် try to save money လီၤ. အဃိသတးန့ၣ်ဒီး try to save money လံ ဒီးဖဲဖဲန့ၣ်န့ၣ် ဖုခီၣ်န့ၣ် အကစၢ်ကဘၣ်ကွၢ်ထွဲလီၤက့ၤအသးအဃိန့ၣ် ဘၣ်မၤဆူၣ်ထီၣ်က့ၤဝဲဒၣ်အနီၢ်ကစၢ်ဂံၢ်ဘါန့ၣ်လီၤ. အဝဲန့ၣ် ခီဖျိတၢ်ရဲၣ်တၢ်ကျဲၤန့ၣ် အပိာ်ထွဲထီၣ်ခံလၢညါတၢ်တ့ထီၣ်ဝဲဒၣ် NATO ဝံၤလီၢ်ခံလီၤ. အဃိန့ၣ် ဆူမဲာ်ညါနီၤ အတမ့ၢ်တဖုခီၣ်ဘၣ် လၢ EU နာ်က့န့ၣ် အမဲရကၤကမၤလီၤစှၤဝဲဒၣ် budget သ့ၣ်တဖၣ်လၢ EU တၢ်ရဲၣ်တၢ်ကျဲၤအဖီခိၣ် ဒီးပှၤကီၢ်ခိၣ် ကီၢ်ခိၣ်နၢ်လဲၣ် sorry အဝဲဒၣ်သုးခိၣ်သုးနၢ်လၢဟံးမူဒါလၢ NATO ဘၣ်လဲၤလီၤဝဲဒၣ်ဆူ လဲၤထီၣ်တၢ်အိၣ်ဖှိၣ်လဲၤရဲၣ်ကျဲၤမနုၤမတၤလၢ EU တၢ်ဖီၣ်လိာ်စုတၢ်မၤသကိးဖီခိၣ်န့ၣ် လၢကျိၣ်လၢစ့ဒီဒူၣ်ဒီထၢနီၤ တၢ်ရဲၣ်ကျဲၤတၢ်ဆီလီၤဝဲဒၣ်သုးသ့ၣ်တဖၣ်န့ၣ် အဃိန့ၣ် အဝဲဒၣ် Trump နာ်က့န့ၣ် အခီပညီန့ၣ် တမ့ၢ်ဝဲဒၣ်လၢအဝဲ အထုးဟးထီၣ်သးလၢ NATO ဘၣ် အတထုးဟးထီၣ်ဘၣ် ဘၣ်ဆၣ်သနာ်က့န့ၣ် အကဲဝဲဒၣ်လၢအမၤလီၤစှၤက့ၤဝဲဒၣ် ဘၣ်မနုၤဃိလဲၣ် တၢ် NATO ဟီဒီးဘၣ်လဲၤဆီလီၤဝဲဒၣ် အသုးသ့ၣ်တဖၣ်န့ၣ် ဒီဒူၣ်ဒီထၢအမဲရကၤန့ၣ် ဘၣ်လဲၤဆီလီၤဝဲဒၣ်သုး ဒီဒူၣ်ဒီထၢ တၢ်ဆီသုးလၢပှၤကီၢ်တဘ့ၣ်ဘ့ၣ်န့ၣ် လဲၤကျိၣ်လဲၤစ့ဒီဒူၣ်တမူတကိး အဃိသတးန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် တၢ်လၢဘၣ် try to save money လၢ Donald Trump အ mind န့ၣ် ကဘၣ်မၤလီၤစှၤဝဲဒၣ်သုးခိၣ်သုးနၢ်လဲၤလီၤမူဒါလံန့ၣ် တပျဲလီၤဝဲဒၣ်လၢၤဘၣ်. မၤလီၤစှၤက့ၤသုး မၤလီၤစှၤက့ၤတၢ်မၤစၢၤ project မနုၤမတၤဘၣ်ဃးလၢ under the NATO သ့ၣ်တဖၣ်န့ၣ် တၢ်ကခၢးလီၤစှၤဂီၤမ့ၢ်နီၤ. ဒီးတၢ်လၢပထံၣ်ဘၣ်ခဲခဲန့ၣ် Trump န့ၣ် တမ့ၢ်ထဲအကီၢ်ပူၤဘၣ်, ကီၢ်ချၢသ့ၣ်ဂ့ၤ သိၣ်မှံမ့ၢ်ဂ့ၤ အဝဲဒၣ်အ soft power မ့ၢ်ဂ့ၤန့ၣ် ခၢးလီၤစှၤဝဲဒၣ်လၢကၠီလံ. အဃိန့ၣ် ကဟဲန့ၣ်ဒီဒူၣ်ဒီထၢန့ၣ် ပနၢ်ဟူဝဲဒၣ်အါထီၣ်ဒီးလၢ NATO တခါလံ, တမ့ၢ်လၢအထုးကွံာ်အသးဘၣ်, တထုးကွံာ်တၢ်ကယီၤဘၣ်ဆၣ်နာ်က့န့ၣ် ခၢးဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် တၢ်ဘၣ်ထွဲဘၣ်ဃးသ့ၣ်တဖၣ်န့ၣ် မၤလီၤစှၤဝဲဒၣ်န့ၣ်လီၤ. လၢကျဲဒ်အံၤန့ၣ် သမူသကိးသ့ၣ် Russia န့ၣ် Putin န့ၣ် အဝဲသူဝဲဒၣ် Donald Trump, ဘံးဝဲဒၣ် Donald Trump, မၤလီၤဖးဝဲဒၣ် အဝဲ မၤလီၤဖးဝဲဒၣ်လၢ အမဲရကၤဒီးအသိၣ်မှံ, ဒီးလၢအဝဲဒၣ် Donald Trump ဒၣ်က့ၤဒီးအဝဲ သးရ့ဝဲဒၣ်ဒီး သးကမၤဂ့ၤထီၣ်ဝဲဒၣ်တၢ်ရ့လိာ်မုာ်လိာ်ဒီး Russia ဒ်သိးလၢသးကမၤလီၤဖးဝဲဒၣ် Russia ဒီးတရူးနီၤ, တဂၤဂၤလၢ ဆိကမိၣ်လီၤသးလၢအဖျဲးလီၤ. ဒီးခဲခဲန့ၣ် တၢ်လၢ Russia တၢ်လၢ Putin မၤဝဲဒၣ်န့ၣ် Donald Trump န့ၣ် လီၢ်ကီတၢ်ကဲလဲၣ် အဝဲန့ၣ်စဲးတၢ်ကဲလဲၣ် အဲၣ်မံၤလၤသၣ်ကပီၤ အဃိန့ၣ် နဘၣ်မၤန့ၢ်အီၤတစဲးတစဲးဒ်သိးလၢ အဝဲအသးကခုကဖိးလီၤ အဲၣ်ယၤယမၤတၢ်သ့ဒ်အပှၤမၤတသ့မး ယဲန့ၣ် ဘၣ်ဆၣ်န့ၣ်လၢအလီၢ်ခံအီၤဒ်န့ၣ် တၢ်ကဲန့ၣ် Russia မၤတ့ၢ်ဝဲဒၣ်ဖးယံာ်လံ, ကျဲဒ်အံၤသ့ၣ်တဖၣ်န့ၣ် Russia သူဝဲဖးယံာ်လံ. အဃိသတးန့ၣ်နီၤ အဝဲဒၣ်မ့ၢ်ပလီၢ်သးဘၣ်န့ၣ် နလီၤဝဲဒၣ်လၢ ဒုၣ်ဒါအထၢၣ်ပူၤလၢနတနီၣ်နသးဘၣ်သ့သ့မ့ၢ်နီၤ. ဒီးဒ်သိးပတဲခဲခဲန့ၣ် အဝဲန့ၣ်တၢ်ရဲၣ်တၢ်ကျဲၤအိၣ်ဝဲဒၣ် ဒီးတၢ်ခၢးက့ၤဝဲဒၣ် soft power သ့ၣ်တဖၣ်န့ၣ် မတဂၤသးခုလဲၣ် ပှၤသးခုဒုၣ်ဒါလီၤ. နကစၢ်ဒ်နကသးကခုလၢနစံးဘၣ်ဘၣ်န့ၣ် ဘၣ်ဆၣ်ဒုၣ်ဒါသးခုမး ဒီးနမၤလီၤဖးဝဲဒၣ်နသးကယီကယီဒီးနသိၣ်နမှံၤနာ်က့န့ၣ် ပှၤလၢသးခုန့ၣ်ဒုၣ်ဒါလီၤ. ပှၤမ့ၢ်တလိၣ်လၢာ်ဝဲဒၣ်ကျိချံနီတဖျၢၣ်လၢပှၤကလဲၤဘၣ် ပှၤကဘၣ်လဲၤခးလီၤဖးသုဘၣ် ဘၣ်မနုၤအဃိလဲၣ် တၢ်ထဲလီၤလၢပှၤသူဝဲဒၣ် ပှၤထံရူၢ်ကီၢ်သဲး ဒီးပှၤဖီၣ်ဃံးဝဲဒၣ်ခိၣ်နၢ် အဒိၣ်ကတၢၢ်လၢကီၢ်အမဲရကၤ ခဲကဲလၢဟီၣ်ခိၣ်ချၢန့ၣ်ဒီး သူဝဲဒၣ်ကျဲသ့ၣ်တဖၣ်ဖီခိၣ်န့ၣ် လီၤဖးဒီးသိၣ်မှံၤမှံၤ လီၤဖးဒီး soft power မနုၤမတၤသ့ၣ်တဖၣ်န့ၣ်ဒီး ပှၤသးခုန့ၢ် Putin တအိၣ်ဘၣ် မူတကိးသ့ၣ်ခဲအံၤ ဒီးနက့ၤကွၢ်လၢဘၣ်ဃးဝဲဒၣ်လၢ တၢ်ကမၤဝံၤတၢ်ဒုးနာ်က့န့ၣ် ကဟံးပှၤကီၢ်ကလဲၤခူၣ်လၢခူၣ်လ့ ဒီးကဟံးပၠးဒီး တၢ်လီၢ်လၢအဝဲဒၣ် Zaporizhzhia nuclear power plant မနုၤမတၤနီၤ. အဃိသတးန့ၣ် နက့ၤကွၢ်စ့ၢ်ဝဲ အဝဲတၢ်ပတုာ်တၢ်ခး တၢ်ပတုာ်တၢ်ခးမၤသးက့က့ၤဟး အဝဲပကတဲလဲၣ် Ukraine အကလုၢ်တအိၣ်နီတထံၣ်ဒီး Ukraine အကလုၢ်သီၣ်တအိၣ်နီတထံၣ်ဒီး အဃိန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် သိၣ်မှံၤလၢ EU သ့ၣ်တဖၣ်တူၢ်လိာ်တသ့ဘၣ်, တူၢ်လိာ်သ့ဘၣ်နာ်က့လၢတဒူၣ်ကျဲလီၤ. ဘၣ်ဆၣ်သနာ်က့ အဝဲကဲထီၣ်သးသ့သ့ ကဲထီၣ်သးသ့သ့ မ့ၢ်သးကဲထီၣ်သးနာ်က့ ကဘၣ်တပျၢ်ဒံးတမူတကိးသ့ၣ် ပကဘၣ်တဲနီၢ်သးတၢ်ကစီၣ်တဘျုးဘဲၣ်ဒံးကလိလိကကဲထီၣ်မ့ၢ်နီၤ. အဝဲတခါလၢပတဲဘၣ်နီၢ်သးန့ၣ်လီၤ. အဝဲန့ၣ်ဒီးပထံၣ်ဘၣ်ဝဲဒၣ်လံ action အသီတခါလၢ Trump မၤဝဲဒၣ်နီၤ, မၤလီၤစှၤဝဲဒၣ် ခၢးလီၤစှၤဝဲဒၣ် NATO တၢ်မၤစၢၤ သုးခိၣ်သုးနၢ်မူဒါ သုးခိၣ်သုးနၢ်တၢ်ဖံးတၢ်မၤ ဒ်သိးဒီးကထုးလီၤစှၤဝဲဒၣ်သုးသ့ၣ်တဖၣ်န့ၣ်ဆူ NATO ဒီးတုၤဝဲဒၣ်လၢဖုခီၣ်န့ၣ်လီၤ. အန့ၣ်တၢ်ကစီၣ်တဘိလၢပတဲဘၣ်န့ၣ်လီၤသးနီၤ အိၣ်ဝဲဒၣ် 33 မံးနံး, တၢ်ကစီၣ်ခံဘိတဘိ ယကတဲဝဲဒၣ်အံၣ်စရ့လးတၢ်ကစီၣ်ဒီး တၢ်ကစီၣ်သၢဘိတဘိ ယကဟဲက့ၤတဲကဒီးဝဲဒၣ် nuclear တၢ်ဂ့ၢ် လၢအဝဲ ယက introduce လီၤပှၤစဲးဖိနီၤ ဘၣ်သ့ၣ်သုကစိတ်ဝင်စား ဘၣ်မနုၤအဃိလဲၣ် အကဲဝဲဒၣ်လၢ Zelenskyy နီၤ Ukraine အကီၢ်ခိၣ် ထံၣ်လိာ်သးဒီး Finland တၢ်ခိၣ်တၢ်နၢ် ဒီး France ဒီးအဝဲသ့ၣ်ခဲခဲန့ၣ် ကတဲာ်ကတီၤသးဒီးကမၤဝဲဒၣ် project တခါလၢ တၢ်ကတဲာ်ကတီၤသးလၢ nuclear တၢ်ဒုးမ့ၢ်ကဲထီၣ်န့ၣ် အဝဲသ့ၣ်ကဘၣ်မၤဝဲဒၣ်ကဲလဲၣ် အလီၤစိတ်ဝင်စားယံမ့ၢ်နီၤ ပကတဲလိာ်သးကအု လၢသၢဘိတဘိ ယတဲဆိပာ်စၢၤမ့ၢ်နီၤ ပကထံၣ်လိာ်သးလၢကအု ဖးဝဲဒၣ် comment တစဲးဖိ တဒ်ယၤဒဲး ကျေးဇူးတင်ပါတယ်နော် Hello, hello, ယဖးဝဲဒၣ် comment ကိးဂၤဒဲးလီၤ တၢ်ဘျုးလၢ comment နီၤ.